လၢအဂ့ၤတဘျီကဒီး ကိးမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်တခါလၢ ခါစိၣ်ကဒီးယဲနီၤ ပာ်လီၤဝဲဒၣ်လၢတနံၤညါအံၤလီၤ. အဝဲဒၣ်စံးဝဲအခိၣ်တီန့ၣ် ပဒိၣ်ဟ့ၣ်လီၤတၢ်ကလုၢ် ဟ့ၣ်လီၤတၢ်ကလုၢ် ဒီးပျဲတၢ်ခွဲးတၢ်ယာ်လၢကၠိခိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ် ကပံးဝဲအကၠိ, ဘၣ်မတၤဒ်လဲၣ်, အိၣ်ဒီးတၢ်လီၤပျံၤလၢထံကထီၣ်ဒီးထံဒိၣ်ခိၣ်ယွၤသ့ၣ်တဖၣ်, မ့မ့ၢ်လၢဝ့ၢ်ပူၤန့ၣ်ထံထီၣ် ကဲထီၣ်တၢ်လီၤပျံၤလီၤဖုးလၢအပူၤကွံာ် ပှၤကၠိဖိသ့ၣ်တဖၣ် ဘၣ်ကီဘၣ်ခဲ ဟံၣ်ဟးဂီၤဃီဟးဂီၤ ဒီးလီၤပျံၤလီၤဖုးလၢလီဖျးတၢ် အိၣ်စ့ၢ်ကီးလၢကလဲၤထီၣ်ကၠိအခါ, မ့မ့ၢ်လၢကစၢၢ်ခိၣ်န့ၣ် ထံဒိၣ်ခိၣ်ယွၤတဲာ်ကျဲ တ့ၢ်အဝဲတၢ်ကျဲ, ယကဖးဂုာ်ဒီပုၢ်ဝဲၢ်လၢတၢ်ကစီၣ်အခိၣ်တီစဲးဖိနီၤ, စံးဝဲဒၣ်ဒ်အံၤနီၤ, รัฐบาลไฟเขียว ผอ.โรงเรียนสั่งหยุดเรียนได้ รับมือฝนหนีน้ำท่วม สั่งปรับระบบการสอนเป็นออนไลน์ ผ่อนปรนส่งการบ้าน ยึดความปลอดภัยเด็กเป็นอันดับหนึ่ง ကၠီၣ်တဲၣ်ကျိာ်ကွဲးဝဲဒ်န့ၣ်နီၤ ပဒိၣ်ဟ့ၣ်လီၤတၢ်ကလုၢ်လၢ ပံးကၠိန့ၣ် ကီၢ်ကၠီၣ်တဲၣ်ဒီတဘ့ၣ်မ့ၢ်ကဲထီၣ်တၢ်လီၤပျံၤ နာ်က့ခီဒီး လၢတကဲထီၣ်တၢ်လီၤပျံၤဘၣ်ဒိၣ်ဒီး တလိၣ်ပံးဘၣ်မး စီၤန့ၢ်ဖိသၣ်တစဲးဖိ တဲဝဲဒၣ်မၢအမၤလိက့ၤတၢ်လၢ online အဖီခိၣ်, နမၤဒ်သိးလၢကစၢၢ်ခိၣ်ဒ်သိးပအိၣ်ဒီး ဖိသၣ်ကမၤလိတၢ်လၢ online ဖီခိၣ် တမ့ၢ်တၢ်လၢအညီဘၣ်, တလီၢ်လီၢ်စါယါဟးဂီၤ, တလီၢ်လီၢ်စါယါတၢၢ် လီၤမၢ်လီၤဖျးတၢ်သီၣ်တစဲးဖိဒီးဟးဂီၤ, တဒ်သိးဘၣ်. ဒီးတၢ်ဖံးတၢ်မၤလၢနကဘၣ်ဟ့ၣ်ဖိသၣ်န့ၣ် စီၤလီၤက့ၤ, ကဲဝဲဒၣ်ဒ်န့ၣ် ပဒိၣ်န့ၣ်ဟ့ၣ်လီၤတၢ်ကလုၢ်, ဖဲလါထီၣ် 7 သီတနံၤညါအံၤ ပှၤလၢအကတိၤစဲတၢ်လၢ ဘျီၣ်ဒိၣ်တဂၤန့ၣ် အမံၤဝဲဒၣ်လၢသုးခိၣ်မုၣ် ဖးဒၤရၣ်, ဖးဒၤရၣ် ทองสลวยกร အဝဲဒၣ်န့ၣ် ကၠီၣ်တဲၣ်ကိးဝဲဒၣ်လၢ รองโฆษกประจำสำนักนายกรัฐมนตรี အဝဲဒၣ်န့ၣ် မ့ၢ်ဝဲဒၣ်ပှၤကတိၤစဲတၢ်လၢ ကီၢ်ခိၣ်အခၢၣ်စး ပကတဲမးဒ်န့ၣ်နီၤ. ဒီးစံးဝဲဒၣ် ဘၣ်အိၣ်ဒီးတၢ်ကတဲာ်ကတီၤလၢ ဘၣ်မတၤဒ်လဲၣ် ကလံၤမုၢ်လီၤဘၣ်ကွၢ်ဒီးတၢ်ကစီၣ် တၢ်မၤလိအလီၢ်ကိးတီၤဒဲးလၢကီၢ်ကၠီၣ်တဲၣ်ပူၤန့ၣ် နတယၢပၠးကွၢ်လၢကကဲထီၣ်တၢ်လီၤပျံၤ, ပကဘၣ်ထံၣ်ဖိသၣ်အသးသမူမ့ၢ်တၢ်လၢအရ့ဒိၣ်နီၣ်ဂံၢ်တၢ, ဒီးမ့ၢ်ဘၣ်ပံးကွံာ်ကၠိန့ၣ် ပံးကၢ်ခီ, ပဒိၣ်ဟ့ၣ်ခွဲးလံ တၢ်လၢပံးကွံာ်ကၠိန့ၣ် ပံးကၢ်ခီန့ၣ် အဝဲဒၣ်န့ၣ် ဖိသၣ်လၢ ကၠိတဖျၢၣ်လၢဘၣ်တၢ်ပံးအီၤန့ၣ် ခါဆူညါဖိသၣ်န့ၣ် ကဒိးန့ၢ်က့ၤစ့ၢ်ကီးတၢ်အီၣ်ပှ့ၤ, ဘၣ်မနုၤလဲၣ် အိၣ်ဒီးမုၢ်ထူၣ်အတၢ်အီၣ် လၢပှၤကဘၣ်ဖီန့ၢ်ဖိသၣ်ကသူ ပှၤကၠိဖိမ့ၢ်တလဲၤထီၣ်ဘၣ်ကၠိဘၣ် ထံဒိၣ်ခိၣ်ယွၤမ့ၢ်အိၣ်ဒီး ထံထီၣ်မ့ၢ်အိၣ်န့ၣ် အဝဲဒၣ်န့ၣ် ကၠိန့ၣ် ကနုာ်လီၤကလူၤမၤစၢၤက့ၤဝဲဒၣ် ဖိဒံဖိသၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်စံးဝဲဒၣ်ဒ်န့ၣ်နီၤ. ပမ့ၢ်ကွၢ်က့ၤလၢ မဟိတနံၣ် 2025 နီၤ မဟိတနံၣ်န့ၣ် တၢ်လီၢ်တၢ်ကျဲ ကၠိသ့ၣ်တဖၣ်လၢအဒိး ကလံၤမုၢ်တွၤသ့ၣ်တဖၣ် ဒီးထံဒိၣ်ခိၣ်ယွၤဒီးထံထီၣ် ထံလုၢ်ဘၢတၢ်သ့ၣ်တဖၣ်န့ၣ် အတီၤ 2000 ညါလၢကီၢ်ကၠီၣ်တဲၣ်ပူၤ ပှၤကၠိဖိန့ၣ် ဘၣ်ကီဘၣ်ခဲဝဲ 160,000 ကၠိသ့ၣ်တဖၣ်န့ၣ် ပဒိၣ်ဟ့ၣ်အခွဲးအယာ်လၢကပံးကၠိဒီးမၤလိတၢ်မ့ၢ်သ့ မ့ၣ်အူမ့ၢ်အိၣ် စၣ်ယါဖိမ့ၢ်အိၣ် ကဘၣ်မၤလိဝဲဒၣ်လၢ online နီၤ တဲဝဲဒၣ်ဒ်န့ၣ်နီၤ online on hand နီၤ စံးဝဲဒၣ်ဒ်န့ၣ် ဒ်သိးလၢတၢ်ကြၢးဝဲဘၣ်ဝဲ ကၠိသရၣ်သ့ၣ်တဖၣ်သုတစှိၤတံၢ်ဝဲဒၣ်ကၠိဖိအါတလၢတဂ့ၤ အဝဲဒၣ်န့ၣ် ပဒိၣ်တၢ်ကလုၢ်လီၤဘၣ်မတၤဒ်လဲၣ်, ကဘၣ်ကဟုကယာ်ဝဲဒၣ်ပှၤဖိဒံဖိသၣ်ပှၤကၠိဖိသ့ၣ်တဖၣ်အသး လၢအဝဲဘၣ်သဂၢၢ်ဝဲဒၣ်ဒီးထံထီၣ်သ့ၣ်တဖၣ် ဒ်သိးလၢဝ့ၢ်ပူၤ မ့မ့ၢ်ဖဲအံၤန့ၣ် ဘၣ်ယိၣ်လၢသ့ၣ်ကကါဝၣ်ကဃံထံဒိၣ်ခိၣ်ယွၤ ဒ်သိးလၢကစၢၢ်ခိၣ်န့ၣ် အိၣ်ဒၣ်တၢ်ဝဲန့ၣ်လီၤ. ထံကထီၣ်ဘၢနဟံၣ်နဃီ ဘၢနကၠိအတအိၣ်ဘၣ်, ဘၢနကျဲတအိၣ်ဘၣ်. အန့ၣ်မ့ၢ်ပဒိၣ်အတၢ်ဃုကျဲဟးထီၣ်, သုးခိၣ်မုၣ်ဖးဒၤရၣ်စံးကဒီးဝဲဒၣ်နီၤ မ့မ့ၢ်လၢတၢ်ဒီသဒၢ လၢအထီဘိခါဆူညါန့ၣ် ပကသူက့ၤဝဲဒၣ်တၢ်မၤဂ့ၤထီၣ်က့ၤဝဲဒၣ် ဟီၣ်ကဝီၤတၢ်လီၢ်တၢ်ကျဲ, လၢာ်ဃုဝဲဒၣ်ဒီးကၠိလၢဟးဂီၤသ့ၣ်တဖၣ်, လၢာ်ဃုဒီးကၠိဖိ အဟံၣ်အဃီလၢအဘၣ် တၢ်ဟးဂီၤအသးလၢကလံၤမုၢ်တွၤဒီးထံထီၣ်ဒီးထံဒိၣ်ခိၣ်ယွၤန့ၣ်လီၤ. အဝဲဒၣ်ကီၢ်ကၠီၣ်တဲၣ် ဖးဂ့ၤညါ တၢ်မၤစၢၤတခါအံၤဒုး ဖးဂ့ၤညါ ပမ့ၢ်တဲလိၤလိၤ အဝဲစးထီၣ်ဟ့ၣ်က့ၤဝဲတၢ်ရ့ဒိၣ် လၢဖိဒံဖိသၣ်သ့ၣ်တဖၣ် ကၠိဖိသ့ၣ်တဖၣ်အဂီၢ်, ဘၣ်ဆၣ်သနာ်က့ တၢ်လၢအတဂ့ၤဒံးဘၣ်န့ၣ် အိၣ်ဝဲဒံးအါမံၤဘၣ်ဃးလၢ corruption တခါန့ၣ် တလီၤမၢ်ဝဲတသ့ဒံးဘၣ်နီၤ. ပှဲၤန့ၣ်မး ဒီးကၠိန့ၣ်အိၣ်ဝဲခံကလုာ်, အိၣ်ဝဲဒၣ်စီၤဖီထီတကလုာ်ဒီးနုာ်လီၤဝဲဒၣ်လၢ စီၤပၤ အပုၢ်မုၣ် အတၢ်ကရၢကရိတကလုာ် အိၣ်ဝဲဒၣ်ခံခါ. ပကတဲမးလၢစီၤဖီထီန့ၣ် ဝဲဒၣ် สำนักงานเขตพื้นที่การศึกษา မ့မ့ၢ်လၢ ပကတဲဒ်လဲၣ် အဝဲဒၣ် ขั้นพื้นฐาน မး, မ့မ့ၢ်လၢ စီၤပၤဖိမုၣ် အပုၢ်မုၣ်တၢ်တခါန့ၣ် ပကကိးမးလၢ ဖးထ့ၣ်အတၢ်ကဟုကယာ် ပကတဲလၢဖုၣ်မး နီၢ်ကီၢ်မံၤထီဒိၣ်မး, ဝဲဒၣ်န့ၣ် မ့ၢ်ဝဲဒၣ်တၢ်ကတိၤလီၤလၢပဒိၣ်အခၢၣ်စး လၢတၢ်စူၤခါဆၢကတီၢ် လၢကၠိဖိသ့ၣ်တဖၣ် သုတကဲထီၣ်တၢ်လီၤပျံၤလီၤဖုး လၢအတၢ်လဲၤလၢကၠိအဂီၢ်တဂ့ၤ. OK ကါတီသၢအိၣ် တနီၤနီၤမိၢ်ပၢ်လဲၤတီသၢအိၣ်, ဘၣ်ဆၣ်သနာ်က့ ထံဒိၣ်ခိၣ်ယွၤမ့ၢ်ကဲထီၣ်သး ကကဲဝဲဒၣ်တၢ်လီၤပျံၤသ့ၣ်မ့ၢ်ကါလီၤ, ဒီးကလံၤမုၢ်တွၤကကဲထီၣ်တၢ်လီၤပျံၤ, အဝဲမ့ၢ်ပဒိၣ်အတၢ်ဒီသဒၢဝဲဒၣ် ကၠိသ့ၣ်တဖၣ် ကၠိဖိသ့ၣ်တဖၣ် လီၤဆီဒၣ်တၢ်ပှၤဖိသၣ်သ့ၣ်တဖၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲ.